မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါအီကူးထီၣ်သီ 20, 2021, ဒီးကမၤလိသကိးဝံယၡါယၤအဆၢဒိၣ် 51 အဆၢဖိ 1 ပၢၢ်လၢ 23 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နမ့ၢ်ပယွၤပကစၢ်ဒီးပစီၤပၤလီၤ. ပအဲၣ်နၤပဘါနၤ, ဒီးပသန့ၤပသးလၢနၤ, ဒီးပသန့ၤပသးလၢနကလုၢ်နကထါတၢ်မ့ၢ်တၢ်တီသ့ၣ်တဖၣ်ဒီးအကတီၢ်အံၤ, ပကတဲာ်ကတီၤပသးလၢပကမၤလိကစၢ်ယွၤကလုၢ်ကထါ, ကစၢ်ယွၤကအိၣ်ဒီးပှၤဟ့ၣ်ပှၤတၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါ, ပကဒုးပၢၢ်နၢ်ပှၤနကလုၢ်နကထါတၢ်မ့ၢ်တၢ်တီသ့ၣ်တဖၣ်ဒီး ပကမူဒ်တၢ်ဘၣ်နသးအသိးကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ဝံယၡါယၤအဆၢဒိၣ် 51 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, ယွၤလုၢ်နၢ်ဟူမုာ်သးခု, ဃ့ၢ်ထီၣ်သးအုးတၢ်ကအု, အခီပညီန့ၣ်န့ၣ် ဖဲပူၤကွံာ်မၤကၢၤန့ၣ် ကစၢ်ယွၤအကလုၢ်သီၣ်ဒီးပှၤတဒိကနၣ်ဘၣ်, ကစၢ်ယွၤဟဲဒီးပှၤတတူၢ်လိာ်ဘၣ်. အခဲအံၤန့ၣ်န့ၣ် ကစၢ်ယွၤအကလုၢ်န့ၣ်န့ၣ် နမ့ၢ်နၢ်ဟူဒီးနသးကမုာ်ဒီးနသးကခု, ဒီးတၢ်သူၣ်အုးသးအုးဒီးတၢ်ကအုကစွါယဲန့ၣ်န့ၣ် အဝဲကဟးထီၣ်ကွံာ်ဝဲလီၤ. ယွၤလုၢ်နၢ်ဟူမုာ်သးခု, ဃ့ၢ်ထီၣ်သးအုးတၢ်ကအုအံၤန့ၣ်လီၤ. နမ့ၢ်တနၢ်ဟူယွၤအကလုၢ်ကထါတၢ်မ့ၢ်တၢ်တီဒီးအဝဲအံၤန့ၣ်န့ၣ် တၢ်သးအုးစဲန့ၣ်ကဟဲနုာ်လီၤဒီး တၢ်သးခုစဲန့ၣ်ကထွးထီၣ်ဃ့ၢ်ဝဲဒၣ်အံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 1 ဒီးအဆၢဖိ 12 လီၤ. အဆၢဖိ 1 န့ၣ်စံးဝဲဒၣ်, ကနၣ်ယကလုၢ် ပှၤလၢအလုၢ်တၢ်တီသ့ၣ်ဧၢ, တၢ်တီတၢ်လိၤသ့ၣ်ဧၢ, ကွၢ်ထီၣ်လၢလၢၢ်ဖဲတၢ်ဘၢၣ်ထီၣ်န့ၢ်သု, ဒီးတၢ်ပူၤအိၣ်ပူၤဖဲတၢ်မုာ်ထီၣ်သုန့ၣ်တက့ၢ်, ပှၤလၢအဃုယွၤသ့ၣ်ဧၢ. ဒီးအဆၢဖိ 12 န့ၣ်စံးဒၣ်, ယဲဒၣ်ယၤအံၤ ယမ့ၢ်ပှၤလၢအမၤမုာ်ထီၣ်က့ၤသုလီၤ. နမ့ၢ်မတၤလၢနကပျံၤပှၤကညီလၢအကသံ, ဒီးပှၤကီအဖိလၢအကဲထီၣ်ဒ်နီၣ်ဧိၤမံၤဧိၤအသိးန့ၣ်တဂၤလဲၣ်. ကစၢ်ယွၤမ့ၢ်ပှၤလၢအမၤမုာ်ထီၣ်က့ၤပှၤလီၤ. တလိၣ်ပပျံၤပှၤကညီ ပှၤလၢအကီ ဒ်နီၣ်ဧိၤမံၤဧိၤအသိးအံၤန့ၣ်ဘၣ်လီၤ. တၢ်ကတိၤလၢညါန့ၣ်န့ၣ် ပတၢ်အိၣ်မူအပူၤန့ၣ် ပအဲၣ်ဒိးတၢ်သးခုတၢ်သူၣ်မုာ်သးမုာ်လီၤ. ပဒိၣ်ထီၣ်သီအခါန့ၣ်န့ၣ် ပရေဒံယိၤတအိၣ်လၢဟံၣ်, ပဘၣ်လဲၤကနၣ်, ပဘၣ်လဲၤကနၣ်လၢပှၤအဟံၣ်, ဒီးမုၢ်နံၤဖိဟါခီန့ၣ် အဝဲဟဲဒၣ် တၢ်သးဝံၣ်ဖိစဲန့ၣ်မုာ် ဒီးပဘၣ်လဲၤဒီး ဝံၤဒီးပဟဲက့ၤလီၤ. ဒီးဖါတံၢ်အဟံၣ် လၢထံအံၤန့ၣ် TV ပၢၢ်ထီၣ် black and white ဖိ, ပလဲၤကနၣ်လၢ ပလဲၤကွၢ်လၢ Father Muller အဟံၣ် black and white ဖိဒီးပကွၢ်ဒီးပျီလီၤ. ဒီးအဃိသတးန့ၣ်န့ၣ်ဒီး ပသးပှၢ်ထီၣ်ဒီးအခဲအံၤန့ၣ် ဘောလုံးပွဲဝဲဒၣ် ပှၤလုာ်ကွဲ Premier League ဝဲဒၣ်အိၣ်ထီၣ်ဒီး ပကွၢ်သကိးတၢ်ဝဲစဲန့ၣ်ဒီး World Cup ဝဲဒၣ် ဒီးမ့ၢ်ဝံၤဒီးဝံၤလီၤ. လၢညါခီန့ၣ် တၢ်န့ၣ်တအိၣ်ဒီး ပဘၣ်လဲၤကွၢ်လၢ လက်ဖက်ထီဆိုင်, ပဘၣ်လဲၤကွၢ်လၢ လက်ဖက်ထီဆိုင် လၢမုၢ်နၤတၢ်ခံးဝဲန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ်ဒီး ပတၢ်အိၣ်မူအပူၤန့ၣ် ပဃုပတၢ်သးမုာ်ဒၣ်ဝဲလီၤ. ဘၣ်ဆၣ်က့န့ၣ်ဒီးဟီၣ်ခိၣ် တၢ်သးမုာ်စဲန့ၣ်ပူၤကွံာ်လီၤ. ပှၤတနီၤန့ၣ် ခုတၢ်သးမုာ်လၢတၢ်အီၣ်တၢ်အီ, ပှၤတနီၤတၢ်ကူတၢ်သိး, မ့ၢ်ကူလီၤသိးလီၤဘၣ်တၢ်ကူတၢ်သိး ပတဘျီဃီန့ၣ် သးမုာ်တဘျီလီၤ. ဒီးတၢ်ကယၢကယၢစဲန့ၣ်လီၤ. တနီၤနီၤလၢတၢ်မူၤတၢ်ဘှီး, တၢ်အီၣ်တၢ်အီ, တၢ်ထူးတၢ်တီၤ, တၢ်လီၢ်တၢ်လၤ ဒီးတၢ်မၤန့ၢ်တၢ်စိတၢ်ကမီၤန့ၣ် မုၢ်မဆါတနံၤညါပထံပကီၢ်န့ၣ် ပှၤအဲၣ်ဒိးတၢ်စိတၢ်ကမီၤ, ပှၤတအဲၣ်ဒိးအပျ့အပျါ, အဲၣ်ဒိးမၤနၢၤပှၤသ့ၣ်တဖၣ်, ဒီးမၤအၢမၤနးပှၤသ့ၣ်တဖၣ်အိၣ်လီၤ. မ့ၢ်မၤအၢမၤနးဘၣ်ပှၤဒီးအသးကမုာ်ဘၣ်နီၤ. အဃိသတးန့ၣ်န့ၣ်ဒီး တၢ်သးမုာ်အနီၢ်နီၢ်န့ၣ် အိၣ်ဒၣ်လၢဒၣ်ကစၢ်ယွၤအပူၤန့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် ကွၢ်ထီၣ်လၢၢ်ပူၤအၤဘြၤဟၣ်, ယွၤမၤမုာ်စံယိၣ်သပှၢ်, ပဘၣ်ကွၢ်ထီၣ်လၢ လၢၢ်ပူၤ, လၢတၢ်ခူၣ်ထီၣ်န့ၢ်ပှၤ, တၢ်ပူၤအိၣ်ပူၤ, လၢတၢ်မိၣ်ထီၣ်န့ၢ်ပှၤအံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်လံာ်စီဆှံတတီၤ, အဝဲအံၤန့ၣ်န့ၣ် ကွၢ်ထီၣ်လၢၢ်ပူၤအၤဘြၤဟၣ်, ယွၤမၤမုာ်စံယိၣ်သပှၢ်, ဒ်သိးဒီး နကဒိးန့ၢ်ဘၣ်တၢ်သးမုာ်အဂီၢ်န့ၣ် နဘၣ်ကွၢ်က့ၤ နထံၣ်နခံ နတၢ်လီၤစၢၤလီၤသွဲၣ် နတၢ်မ့ၢ်တၢ်ယဲန့ၣ်နီၤ. အဝဲန့ၣ်န့ၣ် ပတဲလီၤ ဖုသရၣ်ဒိၣ်ဆံးမီၣ် အဝဲဘၣ်သူၣ်ဘၣ်သးဝဲဒၣ်တၢ်ဝဲအံၤ, ဒီးအခီပညီ မ့မ့ၢ်တၢ်သ့ၣ်နီၣ်ထီၣ်က့ၤတၢ်ဘူၣ်တၢ်ဘါဝဲဒၣ် ဒီးဖုသရၣ်ဒိၣ်ဆံးမီၣ်န့ၣ် အဝဲမ့ၢ်လဲၤသိၣ်လိတၢ်လၢခိန့ၣ် လဲၤကိးဖိလံၤဆၢ ဒီးလဲၤအိၣ်လၢဆီၣ်ညါပူၤ ဒီးဒူသဝီကဲန့ၣ် အဝဲလဲၤဝဲဒၣ် ဒီးအဲၣ်ဒိးဝဲဒၣ်လၢအဖိလံၤဆၢန့ၣ် ထံၣ်က့ၤဝဲဒၣ်အထူအထံးအတၢ်လီၤစၢၤလီၤသွဲၣ် ဒိၣ်ထီၣ်ဘၣ်လၢခိဒူသဝီဆၢန့ၣ်နီၤ. အဃိသတးလံာ်စီဆှံတဲဝဲဒၣ်လၢ ကနၣ်ယကလုၢ်ပှၤလၢအလုၢ်တၢ်တီတၢ်လိၤသ့ၣ်ဧၢ, တၢ်လၢတၢ်တီတၢ်လိၤန့ၣ် နထံၣ်န့ၢ်အီၤလဲၣ်, ကွၢ်ထီၣ်ဖဲလၢၢ်ဖဲတၢ်ဘၢၣ်ထီၣ်န့ၣ်သု ပတၢ်အိၣ်မူအတၢ်ဒၣ်ဝဲန့ၣ်အိၣ်ဒီးအထံးအခံလီၤ. လၢၢ်န့ၣ်န့ၣ် အိၣ်ဒီးအဂံၢ်ထံး, ဟဲလီၤလၢလဲၤအိၣ်ဖဲလဲၣ်, တၢ်လၢလၢၢ်လၢအိၣ်လၢကယါကီၢ်န့ၣ်တမျိုး, ဒီးလၢၢ်လၢအိၣ်ဝဲဒၣ်လၢအခီပညီန့ၣ်န့ၣ် 13 မံလး, ဒီးပလဲၤဒိးသိလ့ၣ်တဘျီလၢ 13 မံလးန့ၣ်, ဒီးလၢတၢ်ဖီခိၣ်ဒီးပှၤသးပှၢ်တၢ်တဲယၤ တၢ်ဖ့ဘီၣ်, ပှၤဟဲခူၣ်န့ၢ် အာဇာနည်ကုန်း န့ၣ် ပှၤကမၤလၢၢ်အီၤ, လၢၢ်အဖးသူယဲန့ၣ်န့ၣ် အဝဲန့ၣ် ပှၤလဲၤခူၣ်န့ၢ်အီၤဖဲန့ၣ်ဒီး ပှၤလဲၤက့န့ၢ် လၢၢ်ဖးဒိၣ်အိၣ်ဝဲဒီး ပှၤလဲၤက့န့ၢ်အီၤ, အဃိသတးန့ၣ်ဒီး လၢၢ်န့ၣ်အိၣ်ဒီးအထံးအခံဒၣ်ဝဲလီၤ. တၢ်တခါဂ့ၤတခါဂ့ၤန့ၣ် အဃိနဘၣ်ကွၢ်ထီၣ်က့ၤ နထံၣ်နခံနတၢ်လီၤစၢၤလီၤသွဲၣ်, တၢ်ပူၤအိၣ်ပူၤဖဲတၢ်မူၣ်ထီၣ်န့ၢ်သု အခီပညီ တၢ်ခူၣ်ထီၣ်န့ၢ်ပှၤလၢတၢ်အိၣ်ပူၤ, လၢတၢ်ကဆူးတၢ်ကတ့, အဝဲပလီၤစၢၤလီၤသွဲၣ်သ့ၣ်တဖၣ်န့ၣ် ယီၢ်ဝဲဒၣ်, ထီဝဲဒၣ်, ကျၢၤဝဲဒၣ်, အဃိသတးန့ၣ်ဒီး ပဘၣ်ကွၢ်ထီၣ်တၢ်သ့ၣ်တဖၣ်အံၤ ဒ်သိးဒီးပကဒိးန့ၢ်ဘၣ်တၢ်သးမုာ်န့ၣ်လီၤ. အဆၢဖိ 10 န့ၣ်စံးဝဲဒၣ်, ကွၢ်ထီၣ်လၢသုပၢ်စီၤအၤဘြၤဟၣ်နီၢ်စၤရါလၢအဆံးစၢ်န့ၢ်သုတက့ၢ်. အဂ့ၢ်ဒ်အံၤ, မ့ၢ်အဂ့ၢ်ဒ်အံၤ, လၢအမ့ၢ်တဂၤဃီန့ၣ် ယကိးန့ၢ်အီၤ, ယဆိၣ်ဂ့ၤအီၤ, ယမၤအါထီၣ်အီၤလီၤ. တၢ်အါထီၣ်ဂီၢ်ထီၣ်န့ၣ် ဟဲဒၣ်လၢဒၣ်စီၤအၤဘြၤဟၣ်အတၢ်စူၢ်တၢ်နာ်လီၤ. ဒီးအဆၢဖိ 3 န့ၣ်န့ၣ် အဂ့ၢ်ဒ်အံၤ, ယွၤမၤမုာ်ထီၣ်က့ၤစံယိၣ်လံ, စံယိၣ်, ဒီးမၤမုာ်ထီၣ်က့ၤအလီၢ်အိၣ်သယုၢ်တဖၣ်, ဒီးပာ်ပှၤမုၣ်ကနၢဒ်ဂ့ၤဒ့ၣ်အသိး, ဒီးအမံၤခိၣ်သိၣ်လၣ်ဒ်ယွၤအတၢ် မံၤခိၣ်သိၣ်လၣ်န့ၣ် တၢ်လီၢ်လၢအဃ့ထီ parched land ယဲန့ၣ်နီၤ, အဝဲန့ၣ်ကစၢ်ယွၤဒုးကဲထီၣ်အီၤလၢ အခီပညီန့ၣ် ဂ့ၤဒ့ၣ်တၤသၣ်အလီၢ်, ဒီးယွၤတၤသၣ်အလီၢ်အံၤန့ၣ်လီၤ. အဃိသတးန့ၣ်ဒီး တၢ်မၤလိ တၢ်သူၣ်ဖှံသးညီဒီးတၢ်သူၣ်ခုသးခုကအိၣ်လၢပူၤ တၢ်စံးထီၣ်ပတြၢၤဒီးတၢ်လီၤမိၢ်လီၤမဲာ်အသီၣ်လီၤ. အခီပညီ တၢ်သးခုတၢ်သးမုာ်, အခီပညီန့ၣ် သူၣ်မံသးမုာ်တဘျီဃီဒီး အ့ၣ်ဒ်န့ၣ်စါယဲန့ၣ် အိၣ်ဝဲဒၣ်လၢ ပတၢ်ကွၢ်ထီၣ်က့ၤတၢ်, ဒီးပတၢ်သုးဘူးက့ၤပသးဆူ ပတၢ်ထူပထံး ပတၢ်လီၤစၢၤလီၤသွဲၣ်အံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ် မ့ၢ်ဝဲ ကျ့ထီၣ်မူ ကွၢ်လီၤဟီၣ်ခိၣ် အုၣ်ခီၣ်ထူယိာ်တုၤသုအိၣ် အဆၢဖိ 4 ပတုၤလၢအဆၢဖိ 6 လီၤ. ပကဘၣ်ကျ့ထီၣ်ပမဲာ်ဆူမူခိၣ်ဒီးပဘၣ်ကွၢ်လီၤတၢ်ဆူဟီၣ်ခိၣ်လီၤ. ကနၣ်ယကလုၢ်ပှၤဂီၢ်မုၢ်သ့ၣ်ဧၢ, ဒီးယပှၤတကလုာ်ဧၢ, ဒိကနၣ်ယကလုၢ်ကထါတက့ၢ်. အဂ့ၢ်ဒ်အံၤ, တၢ်သိၣ်တၢ်သီကလဲၤထီၣ်လၢယၤ, ဒီးယကဒုးလီၤစံၣ်ယတၢ်စံၣ်ညီၣ် လၢတၢ်ကပီၤလၢပှၤဂီၢ်မုၢ်အဂီၢ်လီၤ. ယတၢ်တီတၢ်လိၤဘူးထီၣ်လံ, ယတၢ်အုၣ်က့ၤခီၣ်က့ၤဟးထီၣ်လံ. ယစုဒုၣ်ကစံၣ်ညီၣ်ပှၤဂီၢ်မုၢ်လီၤ. ထံအံၤကီၢ်အံၤ ကကွၢ်လၢ်ယကျဲ, ကသန့ၤသးလၢယစုလီၤ. ကျ့ထီၣ်သုမဲာ်ဆူမူခိၣ်ဒီးကွၢ်လီၤတၢ်ဆူဟီၣ်ခိၣ်လၢ်ခီတက့ၢ်. အဂ့ၢ်ဒ်အံၤ, မူခိၣ်ဒံကွံာ် ဒ်မ့ၣ်အူခူၣ်အသိး, ဒီးဟီၣ်ခိၣ်ကလီၢ်လံၤဒ်ဆ့တဘ့ၣ်အသိးန့ၣ်ဒီး, ပှၤဟီၣ်ခိၣ်ဖိကသံဒ်န့ၣ်အသိးလီၤ. မ့မ့ၢ်ယတၢ်အုၣ်က့ၤခီၣ်က့ၤကအိၣ်လီၤထူလီၤယိာ်, ဒီးယတၢ်တီတၢ်လိၤတဟးဂီၤဘၣ်ဝဲဘၣ်. အခီပညီန့ၣ်န့ၣ် တၢ်လၢအကမၤမုာ်က့ၤပှၤန့ၣ် ကစၢ်ယွၤ အတၢ်တီတၢ်လိၤသ့ၣ်တဖၣ်လီၤ. တၢ်တီတၢ်လိၤမ့ၢ်တအိၣ်အဃိသတးန့ၣ်ဒီး တၢ်ကဒံမုၢ်ကဒါချၢ တၢ်ဒံခ့ ဒီးဃိးခဲလၢာ်ခဲဆ့ဒီး တၢ်ဂၢၢ်တၢ်ကျၢၤဒီးတၢ်သူၣ်မုာ်သးမုာ်တအိၣ်နီတပူၤဘၣ်လီၤ. အဃိသတးန့ၣ်ဒီး မုၢ်မဆါတနံၤညါ တၢ်တီတၢ်လိၤတအိၣ်အဃိသတးန့ၣ်ဒီး ထံဖိကီၢ်ဖိသ့ၣ်တဖၣ် ပဒိၣ်ပှၢ် ပှၤပၢတၢ်ပြးတၢ်သ့ၣ်တဖၣ် ဖိဆံးစီၤသီသ့ၣ်တဖၣ် ဒီးပှၤလၢအဲၣ်ဒိးမၤဂ့ၤမၤစၢၤတၢ်သ့ၣ်တဖၣ်ဒၣ်လဲာ် ထံဂုၤကီၢ်ဂၤထံလီၢ်ကီၢ်ပူၤခဲလၢာ်ခဲဆ့န့ၣ် တၢ်မုာ်တၢ်ခုၣ် တအိၣ်ဘၣ်. ဒ်သိးဒီးတၢ်မုာ်ကအိၣ်အဂီၢ်န့ၣ်န့ၣ် ဘၣ်ကျ့ထီၣ်ပမဲာ်ဆူမူခိၣ် ပဘၣ်ကွၢ်လၢ်ယွၤအတၢ်တီတၢ်လိၤအံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ကနၣ်သိၣ်သီ အိၣ်မူတီ, တၢ်မၤလိသၢမံၤတမံၤအံၤန့ၣ် မ့ၢ် ကနၣ်သိၣ်သီအိၣ်မူတီ ဒုၣ်ဒါရၤဃးပယိၤကျိာ် ခီပညီ နမ့ၢ်အိၣ်မူလၢတၢ်တီတၢ်လိၤအပူၤန့ၣ်န့ၣ် နဒုၣ်နဒါမ့ၢ်ဂ့ၤ, အခီပညီ ရၤဃး, ပှၤလၢ ရၤဃးအဝဲဒၣ်ပယိၤ အဝဲဆၢန့ၣ်န့ၣ် မုၣ်ကီၤလံၢ်န့ၣ်လီၤ. မုၣ်ကီၤလံၢ်ဒီးပယိၤဆၢန့ၣ် အဝဲန့ၣ်ကကျီကွံာ်အီၤအံၤန့ၣ်လီၤ. ကနၣ်သိၣ်သီအိၣ်မူတီ ဒုၣ်ဒါရၤဃးပယိၤကျိာ် အဆၢဖိ 7 ပၢၢ်လၢ 9 လီၤ. အဆၢဖိ 7 ပၢၢ်လၢ 9 န့ၣ် စံးဝဲဒၣ် ကနၣ်ယကလုၢ် ပှၤလၢအသ့ၣ်ညါတၢ်တီတၢ်လိၤသ့ၣ်ဧၢ, အခီပညီန့ၣ် ပဘၣ်ကွၢ်လၢ်တၢ်တီတၢ်လိၤ ဒီးပသ့ၣ်ညါတၢ်တီတၢ်လိၤလီၤ. ပှၤလၢအသ့ၣ်ညါတၢ်တီတၢ်လိၤသ့ၣ်ဧၢ, ပှၤဂီၢ်မုၢ်လၢတၢ်သိၣ်တၢ်သီအိၣ်လၢအသးကံၢ်ပူၤသ့ၣ်ဧၢ, ပျံၤပှၤကညီအဒုၣ်ဒွဲၣ်တၢ်တဂ့ၤ, ဒီးဘၣ်ယိၣ်တၢ်လၢအစံးအၢတၢ်အဃိတဂ့ၤ. မုၢ်မဆါတနံၤညါ ပှၤကညီအတၢ်ဒုၣ်ဒွဲၣ် ဒီးတၢ်စံးအၢသ့ၣ်တဖၣ်, တၢ်လၢပှၤကညီဆၢန့ၣ် အီပီတၢ်န့ၣ် စံးအၢစံးသီပှၤ, တၢ်လၢပှၤခရံာ်ဖိဆၢန့ၣ်အိၣ်ဒၣ် တၢ်မနုၤမနုၤဆၢန့ၣ် ဒ်န့ၣ်စ့ၢ်န့ၣ် ပှၤပျံၤပှၤညီဒီးဘၣ်ယိၣ် တၢ်လၢအစံးအၢတၢ်အဃိတဂ့ၤ, အဂ့ၢ်ဒ်အံၤ, ဒ်ဆ့တဘ့ၣ်အသိးန့ၣ် တၢ်ဖိဃၢ်ကိးအီၤကွံာ်, ဒ်အသ့ဆူၣ်သိဆူၣ်အသိးန့ၣ် အဃိဃၢ်ကိးအီၤကွံာ်လီၤ. မ့မ့ၢ်ယတၢ်တီတၢ်လိၤကအိၣ်လီၤထူလီၤယိာ်, တၢ်အုၣ်က့ၤခီၣ်က့ၤအစိၤစိၤဃၣ်ဃၣ်လီၤ. ဖုသံနီၣ်ထီၣ်, ဖုသံနီၣ်ထီၣ်, သိးနသးဒီးတၢ်ဂံၢ်တၢ်ဘါ, ယွၤအစုဒုၣ်ဧၢ, ဖုသံနီၣ်ထီၣ် ဒ်လၢမုၢ်နံၤလၢပျၢၤအစိၤစိၤဃၣ်ဃၣ်ကဆှၢကဆှၢအသိးန့ၣ်တက့ၢ်. နမ့ၢ်ပှၤလၢအပျီဂ့ၢ်ရၤဃး ဒီးဆဲးပယိၤတမ့ၢ်ဘၣ်. အဃိသတးန့ၣ် ပှၤလၢအမၤနၢၤမုၣ်ကီၤလံၢ်တၢ်အၢတၢ်သီတၢ်စိတၢ်ကမီၤန့ၣ် အဝဲန့ၣ်မ့ၢ်ဒၣ်ကစၢ်ယွၤလီၤ. ပဘၣ်ဖုသံနီၣ်ထီၣ်လၢကစၢ်ယွၤအတၢ်တီတၢ်လိၤအပူၤဒီး အဝဲန့ၣ် ပကမၤနၢၤကွံာ်မုၣ်ကီၤလံၢ်တၢ်အၢတၢ်သီသ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး မုၢ်မဆါတနံၤညါန့ၣ် ပှၤတဲဒၣ်လၢ တၢ်လၢ COVID-19 န့ၣ်န့ၣ် first wave, second wave, third wave, အဝဲအ wave ယဲန့ၣ်ဟဲန့ၣ်ဘၣ်မနုၤလဲၣ်, ပှၤလၢအပျၢ်လီၤတၢ်န့ၣ်အိၣ်, မ့တမ့ၢ်အဃိသတး တၢ်စိတၢ်ကမီၤအဂံၢ်ထံးဝဲန့ၣ်ဆၢန့ၣ်အိၣ်, အဃိသတးန့ၣ်ဒီး ပဘၣ်ဂဲၤဆၢထၢၣ်ဒီး ပဘၣ်ဒုးတၢ်ဒီး ပဘၣ်ဟီထီၣ်ကွံာ်တၢ်အၢတၢ်သီ တၢ်ခံးတၢ်နၤ တၢ်ဆူးတၢ်ဆါအဃူအဃၣ်ဒီး ပှၤလၢအဒုးအိၣ်ထီၣ်တၢ်ဃူတၢ်ဃၣ် ပယိၤနီၢ်ရၤဃး တၢ်ခံးအစိကမီၤသ့ၣ်တဖၣ် ပကဘၣ်ဟီထီၣ်ကွံာ် ပကဘၣ်မၤနၢၤကွံာ်အီၤအံၤန့ၣ်လီၤ. အဝဲမ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ် မ့ၢ်ဝဲဒၣ် ယၤအံၤ ယမၤမုာ်ထီၣ်သု, ဟဲက့ၤစံယိၣ်ပှဲၤသးခု. တၢ်လၢကစၢ်ယွၤန့ၣ် မ့ၢ်ကစၢ်ယွၤလၢအမၤမုာ်ထီၣ်က့ၤပှၤလီၤ. မၤမုာ်ထီၣ်က့ၤပှၤ, မၤဆူၣ်ထီၣ်က့ၤပှၤ, မၤမူထီၣ်က့ၤပှၤ, ဒီးမၤသူၣ်ခုသးခု သူၣ်ဖှံသးညီ သူၣ်ပိၢ်သးဝးက့ၤ ပဝဲဒၣ်သ့ၣ်တဖၣ်အံၤန့ၣ်လီၤ. အဆၢဖိ 10 ပလၢ 16 န့ၣ်လီၤ. နမ့ၢ်ပှၤလၢအမၤလီၤတံၢ်ပီၣ်လဲၣ်, အဝဲအဆၢဖိ 10, အဆၢဖိ 11 န့ၣ်န့ၣ်, ဒီးပှၤလၢအပှ့ၤက့ၤအီၤတဖၣ် ကဟဲက့ၤကဒါက့ၤ, ဒီးကဟဲက့ၤဒီးတၢ်သးဝံၣ်တၢ်ဆူစံယိၣ်အအိၣ်လီၤ. အဃိသတးန့ၣ်ဒီး မၤမုာ်က့ၤပှၤ, ဒီးဒုးသးခုက့ၤပှၤ, ဒီးတၢ်သးခုအချုးန့ၢ်အီၤဒီးတၢ်သူၣ်အုးသးအုးဒီးတၢ်ကဟုကစွါန့ၣ် ကဃ့ၢ်ထီၣ်ကွံာ်လီၤ. ဒီးအဆၢဖိ 12, ယဲဒၣ်ယၤအံၤ, ယမ့ၢ်ပှၤလၢအမၤမုာ်ထီၣ်က့ၤသုလီၤ. ပှၤလၢအမၤမုာ်ထီၣ်က့ၤပှၤလၢကယဲၢ်မ့ၢ် တၢ်ကီတၢ်ခဲ တၢ်အၢတၢ်သီ တၢ်တမုာ်တံာ်တာ် အဝဲမ့ၢ်ဒၣ်ကစၢ်ယွၤလီၤ. အဆၢဖိ 13 န့ၣ်စံးဝဲဒၣ်, ဒီးနသးပ့ၤနီၣ်ယွၤလၢအတ့လီၤနၤ လၢအတလၢ်ထီၣ်မူခိၣ် ဒီးပာ်ထီၣ်ဟီၣ်ခိၣ်လၢခီၣ်ထံး, ဒီးနဘၣ်ယိၣ်တၢ်တထံၣ်ဃီကိးမုၢ်နံၤဒဲး လၢပှၤမၤအၢတၢ်အသးထီၣ်အဃိ, ဒီးဒ်အကတဲာ်ကတီၤတၢ်လၢအကမၤဟးဂီၤတၢ်အသိးန့ၣ်စ့ၢ်ကီးဧါ. ဒီးပှၤမၤအၢတၢ်အသးထီၣ်န့ၣ် မ့ၢ်အိၣ်ဖဲလဲၣ်. အဃိသတးန့ၣ်ဒီး ကစၢ်ယွၤ ကမၤလီၤမၢ်ကွံာ် တၢ်အၢတၢ်သီသ့ၣ်တဖၣ်ခဲလၢာ်ခဲဆ့ဒီး အိၣ်ဝဲဒၣ်ဖဲလဲၣ်. ပှၤတၢ်မၢကၢကုၢ်အီၤကထူၣ်ဖျဲးချ့ချ့, ဒီးတ့တဘၣ်လၢတၢ်ပူၤဘၣ်, ဒီးအကိၣ်တလီၤစှၤဘၣ်. အခီပညီန့ၣ်န့ၣ် ပှၤလၢအမၢကၢကုၢ်တၢ်ယဲန့ၣ်န့ၣ် ပှၤကထူၣ်ဖျဲးထီၣ်ချ့ချ့ ဒီးအတၢ်အီၣ်တၢ်အီယဲန့ၣ်န့ၣ် အကိၣ် အတ့တဘၣ်အီၤန့ၣ်န့ၣ် အဝဲတ့ဒၣ်တၢ်အီၣ်တၢ်အီ လၢတၢ်ပူၤ လၢအခွးညါပူၤန့ၣ် တ့အီၤဖီအီၤတ့အီၤဝဲဒၣ်, ဒီးအကိာ်န့ၣ်တလီၤစှၤဘၣ်. ဒီးယဲဒၣ်အံၤ ယမ့ၢ်ယွၤနကစၢ်လၢအထိၣ်ဂဲၤပီၣ်လဲၣ်လပီ, တၢ်သုးမုၢ်ဂီၢ်မုၢ်ယွၤမ့ၢ်ယမံလီၤ. ဒီးယပာ်ယတၢ်ကတိၤလၢနထးခိၣ်အပူၤ, ဒီးယကျၢၢ်ဘၢနၤလၢယစုကဒု ဒ်သိးယကသူၣ်မူခိၣ် ဒီးပာ်လီၤဟီၣ်ခိၣ်အခီၣ်ထံး, ဒီးစံးစံယိၣ် နဲဒၣ်အံၤ နမ့ၢ်ယပှၤဂီၢ်မုၢ်လီၤ. အဃိသတးန့ၣ်ဒီး ကစၢ်ယွၤကဒုးဆူၣ်ထီၣ်က့ၤ အပှၤဂီၢ်မုၢ်အသးအံၤန့ၣ်လီၤ. အဝဲန့ၣ်န့ၣ် မ့ၢ်ဒၣ်တၢ်မၤလိလွံၢ်မံၤတမံၤလီၤ. ယၤအံၤ ယမၤမုာ်သု ဟဲက့ၤစံယိၣ် ပှဲၤဒီးတၢ်သူၣ်ခုသးခုအံၤန့ၣ်လီၤ. တၢ်သးအုးဆၢန့ၣ် ကဃ့ၢ်ထီၣ်ကွံာ်ခဲလၢာ်ခဲဆ့န့ၣ်လီၤ. မုၢ်မဆါတနံၤအံၤ ပဘၣ်တၢ်သူၣ်အုးသးအုး လၢတၢ်ဆူးတၢ်ဆါအဃိ လၢတၢ်သံတၢ်ပှၢ် တၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး တၢ်အီၣ်တၢ်အီ တၢ်ဆူးတၢ်ဆါ ကလုာ်ကလုာ်မျိုးမျိုးန့ၣ်လီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤ ကမၤဟါမၢ်ကွံာ်တၢ်သ့ၣ်တဖၣ်ခဲလၢာ်ဒီး ပကပှဲၤက့ၤဒီးတၢ်သူၣ်ခုသးခုန့ၣ်လီၤ. တၢ်မၤလိယဲၢ်မံၤတမံၤန့ၣ်န့ၣ် ဟ့ၣ်ကွံာ်ယွၤသးထီၣ်လီခီ, မၤနၢၤဖီၣ်ပှၤယွၤဒုးအီ, အခီပညီန့ၣ် ကစၢ်ယွၤအတၢ်သးထီၣ်ပှၤအလီခီန့ၣ်န့ၣ် ကစၢ်ယွၤကဟ့ၣ်ကွံာ်ဒီး ပှၤလၢအမၤနးမၤဖှီၣ်ပှၤဆၢန့ၣ် ကစၢ်ယွၤကဒုးအီက့ၤဝဲဒၣ် ကစၢ်ယွၤအတၢ်သးထီၣ်အလီခီအံၤန့ၣ်လီၤ. ဟ့ၣ်ကွံာ်ယွၤသးထီၣ်လီခီ, မၤနးဖှီၣ်ပှၤယွၤဒုးအီအံၤန့ၣ်လီၤ. အဆၢဖိ 17 ပလၢ 23 န့ၣ်လီၤ. အဆၢဖိ 17 အံၤန့ၣ် စံးဝဲဒၣ်, ထိၣ်ဂဲၤ, ထိၣ်ဂဲၤနသး, ထိၣ်ဂဲၤနသး, ဂဲၤဆၢထၢၣ်ယရူၤၡလ့ၣ်လၢအအီလံယွၤအတၢ်သးခီၣ်အလီခီလၢအစုနၤဧၢ, နအီလံ, တၢ်ကနူၤကပၤအလီခီလံ, ဒီးဆူၣ်ထီၣ်ကွံာ်အီၤလံ. အခီပညီန့ၣ်န့ၣ် နအီတၢ်သးထီၣ်အလီခီ, ဒီးနလဲၤကနူၤလဲၤကပၤ, နတၢ်အိၣ်မူတအိၣ်ဂၢၢ်အိၣ်ကျၢၤဘၣ်. အဝဲန့ၣ်အဆၢဖိ 17, အဆၢဖိ 18 န့ၣ်န့ၣ် လၢကယဲၢ်အဖိခွါလၢအဆံးစၢ်န့ၣ်အကျါ ပှၤဆှၢတအိၣ်ဘၣ်နီတဂၤဘၣ်, ပှၤဟံးစုတအိၣ်ဘၣ်, လၢကယဲၢ်အဖိခွါလၢအလုၢ်ထီၣ်အကျါနီတဂၤဘၣ်, ဒီးတၢ်ခံမံၤဟဲဘၣ်နၤ, မ့ၢ်မတၤကဟီၣ်ကယၢၢ်လၢနဂီၢ်တဂၤ, တၢ်အိၣ်သယုၢ် ဒီးတၢ်လီၤပှီၢ်ဒီးတၢ်သးဝံၤလီၤဒိ, နအိၣ်ဘီဧိၤလီၤ. မ့တမ့ၢ်ဘၣ်ယၤဘၣ်ဒီး မတၤကမၤမုာ်ထီၣ်က့ၤသုလဲၣ်. အခီပညီန့ၣ်န့ၣ် တုၤနအီဘၣ်ကစၢ်ယွၤအတၢ်သးထီၣ်အလီခီန့ၣ်ဒီး အခီပညီန့ၣ် ပှၤလၢအကမၤစၢၤနၤ ပှၤလၢအကမၤမုာ်နၤတအိၣ်ဘၣ်, လၢနဖိခွါအကျါဒၣ်လဲာ်န့ၣ် တအိၣ်ဘၣ်ဒီး တၢ်အၢတၢ်နးသ့ၣ်တဖၣ်ကဟဲဘၣ်နၤလီၤ. အခီပညီန့ၣ် နအိၣ်ဘီ တၢ်အိၣ်သယုၢ် တၢ်လီၤပှီၢ် တၢ်သးဝံၤလီၤဒိသ့ၣ်တဖၣ်လီၤ. အဆၢဖိ 20 န့ၣ် နဖိခွါလီၤဘှါဒီးမံလီၤဝဲလၢကျဲခီၣ်ထံး, ဒ်တၢ်ဖးသအိလၢပှၢ်ပူၤအသိးန့ၣ်လီၤ. ပှဲၤဝဲဒီးယွၤအသးထီၣ်နကစၢ်အသိၣ်ဃီၣ်တၢ်လီၤ. မၤသးဒ်န့ၣ်ဒီးဒိကနၣ် လၢတၢ်အံၤ, ပှၤလၢအဘၣ်တၢ်နးတၢ်ဖှီၣ်အီမူအသးဘၣ်ဆၣ်ဒီး တမ့ၢ်ဘၣ်လၢစပံးထံဘၣ်သ့ၣ်ဧၢ, နကစၢ် ကစၢ်ယွၤဒီးနကစၢ်လၢအကတိၤလိာ်ကီၢ် လၢပှၤဂီၢ်မုၢ်အဂီၢ်စံးဝဲ, ကွၢ်ကွၢ်, ယဟံးန့ၢ်ကွံာ်တၢ်လဲၤကနူၤကလီၤပၤလၢနစုပူၤ, ယသးထီၣ်အလီခီ, နတအီလၢၤဘၣ်အီၤဘၣ်. အဃိသတးန့ၣ် ကစၢ်ယွၤန့ၣ် ပအီဘၣ်ကစၢ်ယွၤအတၢ်သးထီၣ်, ပမၤကမၣ်ဘၣ်ကစၢ်ယွၤဒီး ပအီဘၣ်ကစၢ်ယွၤအတၢ်သးထီၣ်ဒီး ပလဲၤကနူၤလဲၤကပၤ တၢ်ကီတၢ်ခဲ တၢ်တံာ်မုၢ်တံာ်တာ်သ့ၣ်တဖၣ်ဘၣ်ပှၤ, ပဘၣ်အၢၣ်လီၤပသးလီၤ. တၢ်မုာ်တၢ်ခုၣ်အခါန့ၣ် ပမ့ၢ်လဲၤဘါယွၤဒၣ်တဘျီတခီၣ်န့ၣ် ပလဲၤဘါယွၤလၢတၢ်ကၢၣ်တၢ်ကျူအပူၤ, ပလဲၤဘါယွၤဝံၤဒီး တၢ်လၢကစၢ်ယွၤကလုၢ်ကထါန့ၣ် တမ့ၢ်ပတိၢ်န့ၢ်ဖံးဃာ်, ပလဲၤဘါယွၤဝံၤဒီး ပဟဲဒီးပကတိၤတၢ်ဆူအံၤဆူနုၤ လၢတၢ်တမုာ်တလၤသ့ၣ်တဖၣ်, ဒီးလၢ Purpose Driven Church ညါပူၤန့ၣ်န့ၣ် Rick Warren တဲဒၣ်, တဘျီတခီၣ်န့ၣ် ပလဲၤဘါယွၤဝံၤဒီး အခီပညီဖဲက့အီၣ် lunch န့ၣ်, ပအီၣ် lunch န့ၣ်န့ၣ် ပအီၣ်လၢမနုၤလဲၣ်, ပအီၣ်လၢ Pastor's Roast, အခီပညီ ပဒိးမံလီၤတၢ်အိၣ်ဖှိၣ်သရၣ်, တဘျီဃီဒီးပအီၣ်သကိး ဒီးတၢ်အိၣ်ဖှိၣ်သရၣ်အညံၣ် ပှၤဒိးမံအီၤန့ၣ်လီၤ, Pastor's Roast. အခီပညီန့ၣ် ပဟဲက့ဒီး ပအီၣ် lunch န့ၣ် ပတဲအၢတဲသီဒၣ် ပတၢ်အိၣ်ဖှိၣ်သရၣ်တဂၤ ဟီတရါဒဲး ဒ်အံၤဒ်နံၤဒ်နံၤ တရှဲတလဲဧါ, တၢ်ဂ့ၢ်တၢ်ဝီဆၢမနုၤလဲၣ် တဖးလံာ်ဖးလဲၢ်ဧါ, အခီပညီန့ၣ် တၢ်မုာ်တၢ်ခုၣ်အခါဆၢကတီၢ် ပဘၣ်အၢၣ်လီၤပသးလီၤ. ဒီးပမၤဘူၣ်မၤတီၢ်တၢ်ဒီး တဘျီတခီၣ်ဒီး ပကုကစွါဒီးအိၣ် ပှၤမ့ၢ်ဃ့ဝဲ လဲၤဘါယွၤဒီး အခဲအံၤတဘျီဃီန့ၣ်ဒီး တၢ်ကီတၢ်ခဲတၢ်တံာ်မုၢ်တံာ်တာ်ဒီး အဝဲပအီဘၣ်လံ ကစၢ်ယွၤအတၢ်သးထီၣ်အလီခီ ဒီးပလဲၤကနူၤပလဲၤကပၤ လၢတၢ်အိၣ်မူအညါပူၤဒီး တၢ်တဘၣ်လီၢ်ဘၣ်စးသ့ၣ်တဖၣ်ဒုဒီးအိၣ်ဝဲလီၤ. အဝဲဒီး ပတတဲလၢၤဘၣ် အိၣ်ဒၣ် သရၣ်ရၤကွဲးတၢ်ဒီး အဝဲဒီး ပတၢ်မူတၢ်လဲၤခီဖျိဒီး ပတဲသကိးဒ်န့ၣ်လီၤ. ဘၣ်ဆၣ်က့န့ၣ်ဒီး ပမၤအဂ့ၤကတၢၢ်လီၤမး. အဃိသတးန့ၣ် ကစၢ်ယွၤန့ၣ် သးကညီၤယပှၤဒီး ကစၢ်ယွၤတဲဒၣ် ယသးထီၣ်အလီခီ နတအီလၢၤဘၣ်အီဘၣ်ဒီး ယဟ့ၣ်ကွံာ်တၢ်လဲၤကနူၤကပၤအလီၢ်အဆၢဖိ 22 အကတၢၢ်န့ၣ် အလီခီလၢနစုပူၤယသးထီၣ်အလီခီလီၤ. နတအီလၢၤဘၣ်အီဘၣ်. အခဲအံၤန့ၣ်န့ၣ် ပတအီလၢကစၢ်ယွၤအတၢ်သးထီၣ်အလီခီလၢၤဘၣ်. ဖဲဆူကစၢ်ယွၤအအိၣ် ဘူၣ်ယွၤဘါယွၤမၤလိကစၢ်ယွၤအကလုၢ်ကထါလီၤ. ဒီးယကပာ်အီၤလၢပှၤနးမၤဖှီၣ်နၤအစုပူၤ လၢအစံးဘၣ်နသး တီၤလီၤကဒွံကျိာ်တက့ၢ်, ဒီးပကီဂာ်နၤလီၤ. အဝဲယွၤအတၢ်သးထီၣ်အလီခီန့ၣ် ကစၢ်ယွၤကပာ်က့ၤလၢ ပှၤလၢအမၤနၢၤမၤကျံၤခီဂာ်ပှၤ ယီၢ်လီၤတံၢ်ဃာ်ပှၤ, ဒီးနပာ်နနီၢ်ခိဒ်ဟီၣ်ခိၣ်အသိး, ဒ်ကျဲအသိးလၢပှၤကလဲၤခီဂာ်ဝဲအဂီၢ်န့ၣ်လီၤ. အခီပညီန့ၣ်န့ၣ် ဒုၣ်ဒါလၢအမၤနၢၤမၤကျံၤ ဒီးခီဂာ်ပှၤ ဒါလီၤပနီၢ်ခိ ဟးလၢ ဟးဝဲဒ်ကျဲဖီခိၣ်အသိးန့ၣ် အဝဲန့ၣ်ကစၢ်ယွၤ ကဒုးအီက့ၤအီၤ တၢ်နးတၢ်ဖှီၣ်အလီခီ တၢ်သးထီၣ်အလီခီန့ၣ်လီၤ. အဝဲယွၤကမၤတၢ်အံၤန့ၣ်လီၤ. အဃိသတးန့ၣ်ဒီး လံာ်စီဆှံတတီၤအံၤ နသိၣ်လိပှၤလၢယွၤကမၤမုာ်ထီၣ်က့ၤပှၤ ကဒုးသးခုက့ၤပှၤဒီးတၢ်သူၣ်ဝံၣ်သးဆၢဒီးတၢ်နးတၢ်ဖှီၣ်အလီခီန့ၣ်န့ၣ် ယွၤတဒုးအီလၢပှၤဘၣ်. ပလဲၤကနူၤလဲၤကပၤဒီးဖဲက့ၤဆူကစၢ်ယွၤ ကစၢ်ယွၤ သူၣ်ကညီၤသးကညီၤပှၤဒီးကဆိၣ်ဂ့ၤက့ၤကဒီးပှၤအသီအံၤန့ၣ်လီၤ. မ်ကစၢ်ယွၤကလုၢ်ကထါကမၤစၢၤဒီးကဆိၣ်ဂ့ၤပှၤအံၤန့ၣ်တက့ၢ်. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပဘၣ်အၢၣ်လီၤလၢပအီဘၣ်ကစၢ်ယွၤအလီခီ, အတၢ်သးထီၣ်အလီခီ မ့ၢ်လၢပမၤကမၣ်ဘၣ်ကစၢ်ယွၤလီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤအိၣ်ဒီးအတၢ်သးကညီၤလၢကထုးထီၣ်ကွံာ်လီခီဒီးပှၤအဃိသတးဒီး ပစံးဘျုးက့ၤနၤလီၤ. အဃိသတးဒီးကစၢ်ဧၢ, ပသုတအီလၢယွၤအတၢ်သးထီၣ်အလီခီတဂ့ၤဒီး ပကဒိးန့ၢ်ဘၣ်ယွၤအတၢ်သူၣ်ခုသးခု သူၣ်ဖှံသးညီ အတၢ်မၤမုာ်က့ၤ အတၢ်ဆိၣ်ဂ့ၤဆိၣ်ဝါ အတၢ်သိၣ်တၢ်သီ ဒီးအတၢ်မၤဂ့ၤမၤဘျုးသ့ၣ်တဖၣ်လၢ ပလိၤ ဒီးပဖိပလံၤသ့ၣ်တဖၣ်ကဆၢထၢၣ်, ဒီးပှၤကလုာ်သ့ၣ်တဖၣ်ကဆၢထၢၣ်လၢတၢ်တီတၢ်လိၤအဂီၢ်ဒီး နစိနကမီၤနလၤကပီၤကဖျါထီၣ်က့ၤ, ဒီးတၢ်ဆူးတၢ်ဆါသ့ၣ်တဖၣ်ကဘျါက့ၤ တၢ်ဃ့ၢ်မှံဟးဂီၤသ့ၣ်တဖၣ်ကဆိကတီၢ်က့ၤဝဲဒီး ပကတုၤဆူထံသီကီၢ်သီ အိၣ်မူဘၣ်က့ၤတၢ်အိၣ်မူအသီလၢယွၤအလၤကပီၤ ယွၤအတၢ်ဆိၣ်ဂ့ၤဆိၣ်ဝါ ယွၤအဂံၢ်အဘါအဃိဒၣ်ဝဲကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ်လၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.